ကဲ နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ, တချုးမံဒံးဘၣ်ဒီး အဝဲဒၣ်အိၣ်ဒီးတၢ်ကစီၣ်ဖုၣ်ဖုၣ်ကိာ်ဖိတခါ, ယကဒုးသ့ၣ်ညါတမူတကိးသ့ၣ်တဖၣ်တခါလီၤ. ယဟံးန့ၢ်ဝဲဒၣ်လၢ ဘီကီးငါလၢ် အဝဲကွဲးလီၤဝဲဒၣ် တၢ်ကစီၣ်ဖုၣ်ဖုၣ်ကိာ်ဖိတခါအံၤဖဲတၢ်တနံၤညါအံၤလီၤ. အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီန့ၣ် လၢယိၤကျိာ်တဲဝဲဒၣ်လၢ รองพลเอกอาวุโส โซวิน นายพลที่มีอำนาจมากเป็นอันดับสอง ออกคำสั่งให้ผู้บังคับบัญชาจับตาชายแดนอย่างใกล้ชิด หลังถ้อยแถลงของนายพิธา ลิ้มเจริญรัตน์ แคนดิเดตนายกรัฐมนตรีของไทย အဝဲကွဲးလီၤဝဲဒၣ်ဖဲ 24 5 2023 အတၢ်ကစီၣ်ခိၣ်တီန့ၣ် လၢယိၤကျိာ်န့ၣ် တဲဝဲဒၣ်လၢ သုးခိၣ်ကျၢၢ်စိဝံ အဝဲဒၣ်မ့ၢ်ပှၤလၢအိၣ်ဒီးတၢ်စိတၢ်ကမီၤအဒိၣ်ကတၢၢ်ခံဂၤတဂၤလၢကီၢ်ပယီၤအပူၤ, အဝဲဒၣ်ဟ့ၣ်လီၤဝဲတၢ်ကလုၢ်လၢအဝဲဆူအသုးလၢအိၣ်လၢထံဆၢကီၢ်ဆၢသ့ၣ်တဖၣ်န့ၣ် တဲဝဲဒၣ်လၢမ် လီၤဆီဒၣ်တၢ်လၢယိၤကီၢ်ဆၢတကပၤ မ်ကခိးကွၢ် ကွၢ်တၢ်ဟူးတၢ်ဂဲၤလၢထံဆၢကီၢ်ဆၢသ့ၣ်တဖၣ်န့ၣ် မ့ၢ်ဃံးထီၣ် မ့ၢ်ဒိၣ်ထီၣ် မ့ၢ်အါထီၣ်တက့ၢ်. ခီဖျိလၢအဝဲဒၣ် ပကတဲတ့ၢ်မးလၢယိၤ အတၢ်ဃုထၢဖဲအပူၤကွံာ်န့ၣ်ဒီး พิธา ลิ้มเจริญรัตน์ န့ၣ် န့ၢ်ဝဲဒၣ် နီၣ်ဂံၢ် 1 အဃိသတးန့ၣ်ဒီး ကဲဝဲဒၣ်လၢ candidate လၢကကဲထီၣ်ဝဲဒၣ်လၢယိၤကီၢ်ခိၣ်အတၢ်ကတိၤန့ၣ်လီၤ တဲဝဲဒၣ်. ခီပညီန့ၣ် တဲတၢ်ကတိၤဖုၣ်ဖုၣ်န့ၣ် ခီဖျိလၢ พิธา ลิ้มเจริญรัตน์ အတၢ်ကတိၤ အဝဲကကဲထီၣ်ဘၣ်ကီၢ်ခိၣ်ဖဲအဆိအချ့အံၤန့ၣ် ခီဖျိလၢအတၢ်ကတိၤအဃိသတးဒီးန့ၣ် ဒုးသူၣ်ကိၢ်သးဂီၤဝဲဒၣ် စိဝံ ပယီၤ အဝဲဒၣ်သုးခိၣ်ကျၢၢ်အိၣ်ဒီးတၢ်စိတၢ်ကမီၤအဒိၣ်ကတၢၢ်ခံဂၤတဂၤ အခီပညီမ့ၢ် online ဝံၤန့ၣ် အဝဲလီၤ. ခီဖျိလၢ พิธา အတၢ်ကတိၤဒ်လဲၣ်သ့ၣ်ညါဘၣ်, ဒုးဘၣ်ကိၢ်ဒုးဘၣ်ဂီၤဝဲဒၣ် စိဝံ ဒိၣ်မးန့ၣ်လီၤ. ပတီၢ်တုၤလၢဘၣ်ဟ့ၣ်လီၤဝဲဒၣ်တၢ်ကလုၢ်လၢကွၢ်ထွဲထံဆၢကီၢ်ဆၢ မ့ၢ်ဃံးထီၣ်မ့ၢ်မုာ်နီၢ်ထီၣ်တစဲးဖိ သုးဖိသံၣ်ဖိသ့ၣ်ဧၢ တဲဝဲဒၣ်ဒ်န့ၣ်. တၢ်ကစီၣ်န့ၣ် ကွဲးကဒီးဝဲဒၣ်တထီဘၣ် ဒ်သိးဒီးအဝဲ ဘီကီးငါလၢ် အတၢ်ကစီၣ်အမျိုးလီၤ. အဝဲကွဲးဝဲဒၣ်ဒ်အံၤ ဖဲလါထီၣ် 15 သီဖဲအပူၤကွံာ်န့ၣ် ဖဲတၢ်ဃုထၢထီၣ်ကီၢ်ကၠီၣ်တဲၣ်ကီၢ်ခိၣ်လၢအသီဝံၤတသီလီၤ. ထဲတသီလီၤန့ၣ် တဲဝဲဒၣ် Mister พิธา ลิ้มเจริญรัตน์ န့ၣ် အဝဲဒၣ် မ့ၢ်ဝဲဒၣ် Move Forward Party အခိၣ်ဒီးအဝဲဒၣ်မ့ၢ်ပှၤလၢအမၤနၢၤဝဲဒၣ်တၢ်ဃုထၢလၢကီၢ်ကၠီၣ်တဲၣ်ပူၤန့ၣ် အါကတၢၢ် အဃိသတးဒီးန့ၣ်ဒီး အဝဲအိၣ်ဒီးတၢ်ခွဲးတၢ်ယာ်လၢကဃုထၢထီၣ်ဝဲဒၣ် ရ့ထီၣ်ဝဲဒၣ်အသးလၢကကဲထီၣ်ဝဲဒၣ်ကီၢ်ခိၣ်န့ၣ်လီၤ. ဒီးတဲဝဲဒၣ် ပှၤမၤတၢ်ကစီၣ်လၢတၢ်တနံၤန့ၣ်ဒီး အဝဲလဲၤသံကွၢ်ဝဲဒၣ် พิธา ဘၣ်ဃးဒီးကီၢ်ပယီၤအတၢ်ဂ့ၢ်တၢ်ကျိၤ ယိၤကွဲးဝဲဒၣ်ဒ်အံၤ ได้ให้สัมภาษณ์กับนักข่าวต่างประเทศรายหนึ่ง အဝဲန့ၣ် တမ့ၢ်လၢယိၤအတၢ်ကစီၣ် ယိၤပှၤမၤတၢ်ကစီၣ်လဲၤသံကွၢ်အီၤတမ့ၢ်ဘၣ်, ကီၢ်ချၢပှၤမၤတၢ်ကစီၣ်တန့ၢ်တခါ အဝဲဒၣ်လဲၤသံကွၢ်ဝဲဒၣ် ဘၣ်ဃးဒီး နတၢ်ပာ်သူၣ်ပာ်သးဒ်လဲၣ် ဒီးကီၢ်ပယီၤခါခါအံၤန့ၣ် ပှၤတဂၤန့ၣ် ပှၤသံကွၢ်တၢ်န့ၣ် သံကွၢ်တၢ်လိၤလိၤက့လီၤ. ဒီး พิธา ဒီးအဝဲဒၣ်မ့ၢ်ပှၤလၢအလိၤစ့ၢ်ကီးလီၤ. အဝဲစံးဆၢဝဲဒၣ်ဒ်အံၤ ไทยจะต้องกลับมาดำเนินการตามฉันทามติห้าข้อ พิธา တဲလိၤလိၤလီၤ တဲဝဲဒၣ်လၢယိၤန့ၣ် ကဘၣ်မၤသကိးဝဲဒၣ်ဒီး ကီၢ်လၢ ASEAN သ့ၣ်တဖၣ်န့ၣ် ဘၣ်ဃးဒီး ASEAN အတၢ်အၢၣ်လီၤသကိးယဲၢ်ထံၣ် ဘၣ်ဃးဒီးကီၢ်ပယီၤအဂ့ၢ်အကျိၤန့ၣ် အဲၣ်ဒိးတဲဝဲဒၣ်လၢအပူၤကွံာ်န့ၣ်ဒီး ပှၤမၤဝဲဒၣ်ကၢၣ်ကၢၣ်ခုခု မၤမၤတမၤမၤ မၤမၤတမၤမၤ ကန့ၣ်ဒီး တၢ်ကဲထီၣ်ပာ်ထီၣ်တသ့ဘၣ်. အဃိသတးဒီးန့ၣ် พิธา တဲဝဲဒၣ်လၢတၢ်ယဲၢ်ထံၣ်အံၤန့ၣ် ဒီးပှၤလၢအမၤသကိးတၢ် ကဘၣ်ဃံးဃီၣ်ဒိၣ် ကဘၣ် ပကတဲကလဲၣ် ကဘၣ်ဝံၤဃံးထီၣ်ဝဲဒၣ် အသွဲၣ်အကဲသ့ၣ်တဖၣ်န့ၣ် ဒိၣ်န့ၢ်ဒံးလၢအပူၤကွံာ်ဒံး. အဃိသတးဒီးန့ၣ် တဲဝဲဒၣ် တၢ်ဂ့ၢ်တခါအံၤန့ၣ် တၢ်အၢၣ်လီၤယဲၢ်ထံၣ်န့ၣ် ယိၤမ့ၢ်တပာ်ဃုာ်ပာ်ဂီၢ်ဘၣ်န့ၣ် အခီပညီလၢကဝံၤကတဲာ်ဝဲဒၣ်မ့ၢ်တၢ်ဂ့ၢ်လၢအကီဒိၣ်မးန့ၣ်လီၤ. ဒီးပဒိၣ်လၢဖဲလၢအပူၤကွံာ်ဒီးပသ့ၣ်ညါတၢ်လီၤ. အဝဲဒၣ်အဲၣ်လီၤသးဒီးပယီၤဂ့ၤမး တၢ်ဂ့ၢ်တၢ်ကျိၤ ဒ်သိးဒီးယတဲပၠးသုဖဲအပူၤကွံာ်န့ၣ် အပတီၢ်တုၤလၢတၢ်လၢယိၤန့ၣ် မ့ၢ်ထံကီၢ် နီၣ်ဂံၢ် 5 လၢဆှၢန့ၢ်ဝဲဒၣ်ပယီၤ တၢ်စုကဝဲၤသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး ပကတဲတ့ၢ်မးလၢဖံထါတဲဝဲဒၣ်ဒ်သိးဒီးယတဲမုၢ်ကီၢ်န့ၣ်နီၤ ယိၤမ့ၢ်တပၣ်ဃုာ်ပၣ်ဂီၢ်ဘၣ် အခီပညီလၢပူၤကွံာ်န့ၣ် ယိၤဒုးပၣ်ဒုးပၣ်မး တၢ်မ့ၢ်တၢ်ဃီန့ၣ်ဒီး တမ့ၢ်လၢမၤဝဲဒၣ်လၢတၢ်သူၣ်အိၣ်သးအိၣ်ဘၣ်, တမၤဃံးပယီၤထဲန့ၣ်ဘၣ်, တမၤဃံးစၢၤလိာ်ဝဲဒၣ်ဘၣ်. မ့မ့ၢ်တၢ်တမံၤတၢ်တလၢ်ဃီန့ၣ်ဒီး အဲၣ်ဘၣ်ပယီၤ, အဲၣ်ဘၣ်ပယီၤ, အိၣ်ဃူပယီၤ. အဃိသတးဒီးန့ၣ် တၢ်အၢၣ်လီၤယဲၢ်ထံၣ်န့ၣ် အလဲၤထီၣ်လဲၤထီတသ့နီတဘျီဘၣ်. အဃိန့ၣ် ဖံထါတဲဝဲဒၣ်လၢမ့ၢ်တပၣ်ဒီးယိၤ, အခီပညီယိၤမ့ၢ်တမၤမိၢ်မၤနီၢ်ဝဲဒၣ်ဘၣ်န့ၣ် တၢ်အၢၣ်လီၤယဲၢ်ထံၣ်န့ၣ် ကဲထီၣ်ပာ်ထီၣ်တသ့ဘၣ်. ဝံၤဘျီန့ၣ် ဖံထါ လိမ်ကရၢၣ်ရၣ် စံးကဒီးဝဲဒၣ်ဒ်အံၤ, တဲဝဲဒၣ်လၢ ท่าทีของไทยภายใต้รัฐบาลของเขาจะต้องหันกลับมาสร้างฟื้น สร้างฟื้นที่มนุษยธรรม အဝဲတဲဝဲဒၣ်လၢ တဲဝဲဖဲသးမ့ၢ်ကဲထီၣ်ဘၣ်ပဒိၣ်ဝံၤဘျီန့ၣ်ဒီး သးကဘၣ်ဒုးမူထီၣ်ဂဲၤထီၣ်က့ၤဝဲဒၣ် ဘၣ်ဃးဒီးပှၤခွဲးယာ်ဂ့ၢ်ဝီသ့ၣ်တဖၣ်န့ၣ် ဝံၤဘျီန့ၣ် တဲဝဲဒၣ်ကဃုကျဲ လၢကမၤစၢၤဝဲဒၣ် ပှၤကီၢ်ပယီၤ, ပှၤကီၢ်ပယီၤဖိလၢအဘၣ်တၢ်ကီတၢ်ခဲဘၣ်ကိၢ်ဘၣ်ဂီၤ ဘၣ်ဃးဒီးထံဂ့ၢ်ကီၢ်ဂ့ၢ် တၢ်ပၢတၢ်ပြးလၢဆၢကတီၢ်ခဲခါအံၤန့ၣ်လီၤ. အခီပညီန့ၣ်ဒုး တၢ်အိၣ်သးလၢကီၢ်ပယီၤပူၤဒုးပသ့ၣ်ညါတၢ်လီၤ. လၢပယီၤသုးသ့ၣ်တဖၣ်န့ၣ်ဒီး ပၢတၢ်ဆီၣ်တံၢ်မၤနၢၤဝဲဒၣ်ပှၤလၢအတၢ်ထံၣ်တလီၤပလိာ်ဒီးအီၤဘၣ်သ့ၣ်တဖၣ် အဃိသတးဒီးန့ၣ်ဒီး ပှၤလၢတူၢ်တန့ၢ်ကီၢ်တကဲဘၣ်သ့ၣ်တဖၣ်န့ၣ်ဒီး ဂဲၤပျုၢ်ဂဲၤဆှးထီၣ်ရးမး ဝံၤဘျီန့ၣ် တဲဝဲဒၣ်လၢအဝဲကသူဝဲဒၣ် တၢ်သိၣ်တၢ်သီဒီးကီၢ်ပယီၤ เพื่อช่วย รวมถึงไทยอาจจะใช้กฎหมายเพื่อการสร้างพม่าให้เป็นปึกแผ่นด้วยความรับผิดชอบอย่างเข้มงวดของพม่า ของทหาร အဝဲတဲဝဲဒၣ်ဒ်အံၤနီၤ ယိၤန့ၣ်ဒီး အဝဲကသူဝဲဒၣ်တၢ်သိၣ်တၢ်သီတခါ ဒ်သိးဒီးတဲဝဲဒၣ် ပှၤကီၢ်ပယီၤဖိသ့ၣ်တဖၣ်န့ၣ် ကကဲထီၣ်က့ၤဝဲဒၣ်တၢ်တမံၤဃီကျၢၤမုဆူၣ် လၢသုးအတၢ်ပၢတၢ်ပြးသ့ၣ်တဖၣ်အဖီလာ်ပူၤအံၤန့ၣ် အခီပညီအတၢ်သိၣ်တၢ်သီတခါန့ၣ် အဝဲယၢၤထီၣ်ဝဲဒၣ်တၢ်သိၣ်တၢ်သီတခါအံၤန့ၣ် ဒ်သိးဒီးအမဲရကၤသူဝဲဒၣ်ဒီးပယီၤန့ၣ်လီၤ. ယိၤတဲဝဲဒၣ် ซึ่งเป็นกฎหมายหรือนโยบายของสหรัฐที่มีต่อพม่า ซึ่งผ่านสภาคองเกรสเมื่อปีที่แล้ว အဝဲကသူဝဲဒၣ် အမဲရကၤ အတၢ်သိၣ်တၢ်သီ အခီပညီန့ၣ် ဃံးဃီၣ်ဒီၣ်ဒီးပယီၤ ကသူဝဲဒၣ်တမျိုးဃီလီၤ တဲဝဲဒၣ်ဒ်န့ၣ်. အခီပညီအမဲရကၤမ့ၢ်ဃံးဒီးပယီၤထဲလဲၣ်န့ၣ် ယိၤသနာ်က့ ဖဲအဝဲမ့ၢ်ကဲထီၣ်ဘၣ်ကီၢ်ခိၣ်န့ၣ် ကဃံးဒီးပယီၤဒ်သိးသိးလီၤ. အဝဲန့ၣ်မ့ၢ်ဝဲဒၣ်တၢ်စံးတၢ်ကတိၤ လၢဖံထါ လိမ်ကရၢၣ်ရၣ် အဝဲဒၣ် ဟ့ၣ်ဝဲဒၣ်တၢ်စံးဆၢဆူ ကီၢ်ချၢပှၤမၤတၢ်ကစီၣ်တဂၤအတၢ်သံကွၢ်န့ၣ်လီၤ. သုကနၣ်ကွၢ်မ့ၢ်လိၤနၢ်က့ဧါ, မ့မ့ၢ်ယဲဒၣ်ဒီးယကနၣ်ဒုးလိၤဘၣ်ယနၢ်က့ၤ. ခီဖျိလၢတၢ်ဂ့ၢ်တခါအံၤအဃိန့ၣ် တဲဝဲဒၣ် รองพลเอกอาวุโส โซวิน โซวิน รองประธานสภาบริหารแห่งรัฐ รองนายกรัฐมนตรี รองผู้บัญชาการทหารสูงสุด และผู้บัญชาการทหารบก ဒီးပန့ၢ်ဝဲဒၣ်လီၢ်လၤတခါတစှၤမ့ၢ်ဘၣ်နီၤ တဲဝဲဒၣ် โซวิน တဂၤအံၤန့ၣ် ဒ်အဝဲဒၣ်မ့ၢ်ဝဲ SAC အပှၤပၢၤလီၢ်ဆ့ၣ်နီၤခံဂၤတဂၤ ဝံၤဘျီန့ၣ်ဒီးကဲဝဲဒၣ် ကီၢ်ပယီၤအကီၢ်ခိၣ် ခံဂၤတဂၤစ့ၢ်ကီး, ဝံၤဘျီန့ၣ် အဝဲမ့ၢ်စ့ၢ်ကီးဝဲဒၣ် ကီၢ်ပယီၤအသုးခိၣ်ကျၢၢ် ဒိၣ်ကတၢၢ်ခံဂၤတဂၤ, ဒီးအဝဲဒၣ်မ့ၢ်စ့ၢ်ကီး ခိသူခိၣ်သုးအခိၣ်ဒိၣ်ကတၢၢ်တဂၤတဲဝဲ, ပှၤတဂၤဝဲဆ့ၣ်နီၤပသံဝဲခးဆ့ၣ်နီၤတဘျုးဘ့ၣ်လါလဲဒုးအီၣ်လၢအီၣ်ကၠီလၢၤဘၣ်. အဝဲတဲဝဲဒၣ်ဒ်အံၤ, တဲဝဲဒၣ်ဒ်အံၤ လၢယိၤကျိာ်တဲဝဲ พวกเขาเป็นผู้สนับสนุนตะวันตก พวกเขาเป็นผู้สนับสนุนตะวันตก အသုဝဲန့ၣ် မ့ၢ်ပှၤလၢအဆီၣ်ထွဲပှၤကီၢ်မုၢ်နုာ် အတဲယိၤလီၤ. အခီပညီတဲဖံထါလီၤ. ပှၤဝဲန့ၣ် မ့ၢ်ပှၤလၢအဆီၣ်ထွဲကီၢ်မုၢ်နုာ်လီၤ. และพวกเขาจะช่วยเหลือผู้ก่อการร้าย ဒီးအဝဲန့ၣ် ကမၤစၢၤပှၤလၢ အပူထီၣ်လီထီၣ်တၢ်လၢပထံလီၢ်ကီၢ်ပူၤသ့ၣ်တဖၣ်အံၤလီၤ. အခီပညီအဲၣ်ဒိးတဲဝဲဒၣ်လၢ ဖံထါအံၤလီၤ. ကမ့ၢ်ပှၤလၢအမၤစၢၤဝဲဒၣ် PDF ဧါ, ပှၤလၢအပူထီၣ်လီထီၣ်တၢ်လၢပထံလီၢ်ကီၢ်ပူၤသ့ၣ်တဖၣ်အံၤလီၤ. ซึ่งเป็นคำที่ฝ่ายทหารใช้เรียกกลุ่มผู้ต่อต้านรัฐประหาร အဝဲမ့ၢ်ဝဲဒၣ်တၢ်ကတိၤလၢပှၤကိးဝဲဒၣ်ပှၤ PDF သ့ၣ်တဖၣ်န့ၣ်သ့န့ၣ်, ဝံၤဘျီန့ၣ် စိဝံန့ၣ် အဝဲဒၣ် ထုးထီၣ်ဝဲဒၣ်တၢ်ကလုၢ် လၢယိၤကျိာ်ကွဲးဝဲဒၣ်လၢအကတၢၢ်ဒ်အံၤ, และได้ออกคำสั่ง ให้ผู้บังคับบัญชาในกองบัญชาการจับตาเฝ้าดูชายแดน และรับข้อมูลเกี่ยวกับการเคลื่อนไหว และกิจกรรมของพวกเขาอย่างใกล้ชิด အဝဲဒၣ်ဟ့ၣ်လီၤဝဲဒၣ်တၢ်ကလုၢ်န့ၣ် တဲဝဲဒၣ်လၢ တၢ်လီၢ်တၢ်ကျဲ လၢအအိၣ်ဝဲဒၣ်လၢထံဆၢကီၢ်ဆၢသ့ၣ်တဖၣ်န့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢမၢဝဲဒၣ်သုးမုၢ်သံၣ်ဘိသ့ၣ်တဖၣ်န့ၣ် ခိးကွၢ်ဝဲဒၣ် လၢယိၤကီၢ်တပၤန့ၣ် မ့ၢ်တၢ်ဟူးတၢ်ဂဲၤဒ်လဲၣ် ကွၢ်အီၤဘူးဘူးတံၢ်တံၢ် ဘံၣ်ဖျးသုမဲာ်တဂ့ၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး အဝဲဒၣ်ဘၣ်ယိၣ်ဝဲဒၣ်လၢယိၤကီၢ်တကပၤန့ၣ် မ့ၢ်ကဟူးကဂဲၤဝဲဒၣ်ဒ်လဲၣ် ဘၣ်ဃးဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ အဝဲဒၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီဒိၣ်မးန့ၣ်လီၤ. အဝဲန့ၣ် စိဝံဟ့ၣ်လီၤဝဲဒၣ်တၢ်ကလုၢ် လၢအသုးမုၢ်သံၣ်ဘိသ့ၣ်တဖၣ်န့ၣ် မၢကကွၢ် မ့ၢ်တဲတၢ်ကတိၤလၢာ်လၢာ်န့ၣ် ခိးကွၢ်ဝဲဒၣ်ယိၤတကပၤန့ၣ် မ့ၢ်အတၢ်ဟူးတၢ်ဂဲၤကမၤသးဒ်လဲၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်စိဝံ အတၢ်ဘၣ်ယိၣ်ဒိၣ်မး ဘၣ်ဃးဒီးဖံထါအတၢ်ကတိၤ အတၢ်စံးဆၢဝဲဒၣ် ကီၢ်ချၢအတၢ်ကစီၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တနၤညါအံၤအတၢ်ကစီၣ် လၢဒုးသ့ၣ်ညါတမူတကိးပှၤလၢအကွၢ်တၢ်ကစီၣ်သ့ၣ်တဖၣ်, တၢ်ကစီၣ်တကုးဖိဒီးတဲဝ့ၢ်တဲဝီၤမနုၤတဆံးညါက့ၤနၤနီၤ. OK, တမံၤဂ့ၤတလၢ်ဂ့ၤဒီး ယတဲအါထီၣ်န့ၣ် ဒ်သိးဒီးဒီပုၢ်ဒီဝဲၢ်သ့ၣ်တဖၣ်ကနၢ်ပၢၢ်အါထီၣ် ဘၣ်မနုၤအဃိသတးလဲၣ်, ယဖးကွၢ်ယိၤကွဲးအသူတၢ်ကတိၤတခါ မ့ၢ်တဲလိၤလိၤ နတဲလၢယိၤကျိာ်ဖးကီညါက့ၤ အဝံသးစူၤ နတဲဖျါထီၣ်က့ၤလၢပှၤကညီကျိာ်ဖးကီညါက့ၤ. အဃိသတးဒီးန့ၣ်ဒီး ဘၣ်သူတၢ်ကတိၤဝးတရံး ဝးတရံးဒ်သိးဒီးပှၤကွၢ်တၢ်ကစီၣ်ဖိသ့ၣ်တဖၣ်ကနၢ်ပၢၢ် ကသ့ၣ်ညါဝဲဒၣ်ဘျဲးဘျဲးဘျီဘျီလီၤတံၢ်လီၤဆဲးအဂီၢ်န့ၣ်လီၤ. ဘၣ်ဆၣ်နာ်က့န့ၣ်ဒီး ဘၣ်ခိးကွၢ်ဒံးနၤ, ပှၤဝဲမ့ၢ်ကဲထီၣ်ဘၣ်ကီၢ်ခိၣ်နီၢ်ကီၢ်သၢပျၢၤ ဝံၤဘျီန့ၣ်ဒီး အဝဲဒၣ်သုးတကပၤဃီန့ၣ် မ့ၢ်အဝဲ control ဝဲဒၣ်ကန့ၢ်မျးကယၤပှဲၤပှဲၤယၤတဲတဘၣ်ဘၣ်. တၢ်လၢသုးန့ၣ် ကဲတၢ်ကရၢကရိဖးဒိၣ်တခါညါ လၢကီၢ်ကၠီၣ်တဲၣ်ပူၤ ပကတဲတ့ၢ်မးဖဲထံကီၢ်တၢ်လဲၤထီၣ်လဲၤသးတသ့လၢၤဘၣ် တၢ်မ့ၢ်ဘူးစၢၤသၢန့ၣ် အါတက့ၢ်လၢသုးလီၤ ဟဲဖီၣ်ဂၢၢ်ဖီၣ်ကျၢၤထီၣ်က့ၤတၢ်. အဃိသတးဒီးန့ၣ် ပှၤအိၣ်တဂၤကတိၤဝဲဒၣ် တၢ်လၢသုးအတၢ်ဟံးဆူၣ်တၢ်စိတၢ်ကမီၤလၢကီၢ်ကၠီၣ်တဲၣ်ပူၤန့ၣ် အကတၢၢ်တဘျီတအိၣ်နီတခီၣ်ဘၣ်. တဲဝဲဒၣ်ဒ်န့ၣ် အကတၢၢ်တဘျီတအိၣ်နီတခီၣ်ဘၣ်. ไม่มีการรัฐประหารครั้งสุดท้ายในประเทศไทย အခီပညီဆူမဲာ်ညါကဲထီၣ်သးသ့ဒ်န့ၣ်လီၤ. အဃိသတးဒီးန့ၣ်ဒီး မ့ၢ်ဘၣ်ဃးလၢကီၢ်ကၠီၣ်တဲၣ်အတၢ်အိၣ်သးခါခါအံၤန့ၣ်ဒုး ခုၣ်လံလူဒံးလီၤ. မ့ၢ်တဲလီၤ ယတတဲပၠးဒီပုၢ်ဒီဝဲၢ်သ့ၣ်တဖၣ်ဒံးဘၣ်. ယတဲတခါလီၤလၢခုၣ်လံလူလီၤ. เพื่อไทย party ဒီး ก้าวไกล party ခံဖုအံၤန့ၣ် ခုၣ်လံလူက့ၤလီၤခါခါအံၤန့ၣ် ကဒဲကဒဲန့ၣ် ငဲၤငါ ငဲၤငါလိာ်သး အန့ၣ်မးန့ၣ် ကကဲထီၣ်ပဒိၣ်တဖုဃီလီၤန့ၣ် အတၢ်ထံၣ်တလီၤပလိာ်လိာ်သးဒံးဘၣ်ခါခါအံၤန့ၣ်. OK တဲလၢၤဘၣ် တဲက့ၤလၢခံတဝီတၢ်တခါအံၤ ကဲ တနၤညါအံၤဒီး ထဲထဲပၢ်စၢၤလီၤ. တၢ်ဘျုး.